ဆိကတၢၢ် ယစံးဘျုးဘၣ်ကစၢ်ယွၤဒိၣ်မးလၢအဟ့ၣ်ယၤတၢ်ခွဲးတၢ်ယာ်ဒီး အဒိၣ်ကတၢၢ်ပှၤမူပှၤကယၤလၢယကဘၣ်စံးကတိၤဝဲဒၣ်အကလုၢ်ကထါအဃိ ယစံးဘျုးဘၣ်ကစၢ်ယွၤဒိၣ်မး, ဒီးယစံးဘျုးစ့ၢ်ကီးပှၤဘၣ်မူဘၣ်ဒါ ပှၤပလီၢ်ဆ့ၣ်နီၤသ့ၣ်တဖၣ်လၢအဝဲဟ့ၣ်ယၤတၢ်ဆၢကတီၢ်ခွဲးယာ်လၢယကဘၣ်စံးကတိၤက့ၤကစၢ်အကလုၢ်ကထါအဃိ ယစံးဘျုးစ့ၢ်ကီးအဝဲသ့ၣ်ဒိၣ်မးန့ၣ်လီၤ. တချုးလၢယလဲၤလၢတၢ်စံးကတိၤဝဲဒၣ်ကစၢ်အကလုၢ်ကထါဒံးဘၣ်ဒီး ယအဲၣ်ဒိးတဲဆိတစဲးဖိဘၣ်ကဲအံၤ, အကဲဝဲဒၣ်စးထီၣ်လၢယဟဲတုၤဖဲ Australia ဒီး ယဟဲတုၤဖဲ 2 လါတလါမ့ၢ်နီၤ, ဒီးတၢ်တနံၤညါအံၤန့ၣ် 19 သီအပှဲၤထီၣ်ဝဲဒၣ် 5 လါပှဲၤပှဲၤလၢတနံၤညါအံၤလီၤမ့ၢ်နီၤ. ဒီးဖဲယဟဲတုၤဆၢကတီၢ်န့ၣ် ဘၣ်ဖဲ 4 လါတလါန့ၣ် ပှၤကမၤဝဲဒၣ်တၢ်ကူၣ်ဘၣ်တၢ်မၤလိအဃိသတးန့ၣ် သရၣ်မ့ၢ် သရၣ် တၢ်အိၣ်ဖှိၣ်သရၣ်စၢၤမ့ၢ် အဝဲတဲဝဲကဲမ့ၢ်ဒ်သိး ပကသိၣ်လိသကိးတၢ်ဘျီဒီး ဖဲန့ၣ်ဆၢကတီၢ်န့ၣ် ခီဖျိလၢဒ်သိးတၢ်ဆၢကတီၢ်စးအဃိသတးန့ၣ် အဝဲ ဖဲလၢအိၣ်ဖှိၣ်လၢ phone ပူၤန့ၣ် အတဲဝဲဒၣ်လၢ ဒ်သိး မတၤတဂၤကဟ့ၣ်ဒုးတၢ်ကစီၣ်လဲၣ်မ့ၢ်နီၤ, ဖဲန့ၣ်ဆၢကတီၢ်ပှၤတတဲနီတဂၤဘၣ်ဘျီဒီး အဝဲကိးထီၣ်ယမံၤယဲ, အကိးထီၣ်ယမံၤဘျီဒီး ယအိၣ်လၢယနီၢ်ကပၤလီၤ ယကဂုာ်ခိၣ် ယတမၤဘၣ်မ့ၢ် ယဆိကမိၣ်သးယကဲန့ၣ် ဘျီဒီး ယနီၢ်တဲအလၢအတမၤဘၣ် ပဂ့ၢ်လိာ်မ့ၢ် ဘျီယဆိကမိၣ်သးလၢယသးပူၤမ့ၢ် ယဟဲလံဘျီဒီး ယဆိကမိၣ်သး ယဟဲဘၣ် ယတတဲလၢဒ်သိး ယဖျိလံာ်စီဆှံကၠိယဲဘၣ်မ့ၢ်ကဲန့ၣ် ကမၤလီၤမၢ်သးတက့ၢ်မ့ၢ်ကဲန့ၣ် ဘၣ်ဆၣ်သနာ်က့ ဝဲန့ၣ် ပဟဲလံဒီး မုၢ်ဂၤဖါတံၢ်မ့ၢ်ဂ့ၤ မိၢ်ပၢ်သရၣ်သမါမ့ၢ်ထံၣ်ပှၤဒီး အကၢ်ယနီၢ်ယဲ လၢနဒ့မုၣ်ဖျိယၤဘျီ ဖျိက့ၤကဲလီၤဒီး ပမ့ၢ်တဲလၢတဖျိဘၣ်ဒီး တဂ့ၤက့ဘၣ်နီၤ ခီဖျိလၢပထီၣ်ဘၣ်စ့ၢ်ကီးယဲ ပထီၣ်ဘၣ်စ့ၢ်ကီးယဲမ့ၢ်နီၤ အဃိဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် စံးဘျုးဘၣ်ကစၢ်ယွၤလၢသးဒီဖျၢၣ်လီၤ. တၢ်စံးကတိၤဝဲဒၣ်ကစၢ်အကလုၢ်ကထါန့ၣ် တမ့ၢ်ဝဲဒၣ်တၢ်လၢအကမၣ်ယဲဘၣ် မ့ၢ်ဝဲဒၣ်တၢ်အဂ့ၤလီၤမ့ၢ်နီၤ လၢကစၢ်ယွၤခီၣ်ထံးမဲာ်ညါစ့ၢ်ကီးကဲတၢ်သးခုလီၤ. အဃိတနံၤညါအံၤစ့ၢ်ကီးဒ် ပှၤဖျါထီၣ်တၢ်ကတိၤ လံာ်စီဆှံအသိးနီၤ ကလၤတံ အဆၢဒိၣ် 6 အဆၢဖိ 9 နီၤ ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကူးဘၣ်တၢ်န့ၣ်လီၤနီၤ. ဒီးတၢ်ဂ့ၢ်မိၢ်ပှၢ်လၢယပာ်လီၤလၢတဂီၤညါအံၤန့ၣ် မ့ၢ်ဝဲဒၣ်တၢ်မၤဂ့ၤတၢ်နီၤ, တၢ်မၤဂ့ၤတၢ် တၢ်ကတိၤလၢညါနီၤ, တၢ်မၤဂ့ၤတၢ် တၢ်ကတိၤဝဲအံၤန့ၣ် မ့ၢ်ဝဲဒၣ်တၢ်ကတိၤလၢအညီညီဖိတဖျၢၣ်လီၤ. တၢ်မၤဂ့ၤတၢ် ဘၣ်ဆၣ်သနာ်က့ နမၤဘၣ်အီၤကီဒိၣ်မးလီၤ. ဒီး လၢပအိၣ်လၢဟီၣ်ခိၣ်အံၤန့ၣ် တၢ်မၤဂ့ၤတၢ်အိၣ်ဒီဒူၣ် ပသ့ၣ်ညါလီၤပသးလီၤ. ပမၤဂ့ၤတၢ်န့ၣ် ပဟဲဖဲအိၣ်ဖဲန့ၣ် ပမၤဂ့ၤတၢ်လၢပကန့ၢ်ဘၣ်ဝဲဒၣ် တၢ်ဘျုးတၢ်ဖှိၣ်မ့ၢ်ဂ့ၤ, ဒီးပမၤဂ့ၤတၢ်လၢတၢ်သူၣ်အိၣ်သးအိၣ်လၢကလီကလီမ့ၢ်ဂ့ၤ, ပမၤဂ့ၤတၢ်လၢကျဲအဘိဘိအိၣ်ဝဲလီၤ. ဒီးဒိၣ်ကတၢၢ် တၢ်မၤဂ့ၤတၢ်န့ၣ် လၢသးတၤသၣ်ခွံဖျၢၣ်အကျါန့ၣ် အိၣ်ဝဲစ့ၢ်ကီးဖဲန့ၣ် ဘၣ်အအိၣ်စ့ၢ်ကီးဖဲန့ၣ်လီၤမး, တၢ်မၤဂ့ၤတၢ်အိၣ်ဖဲန့ၣ်, ဒီးအဃိသတးန့ၣ် တၢ်မၤဂ့ၤတၢ်လၢဟီၣ်ခိၣ်န့ၣ်အိၣ်ဒီဒူၣ်လီၤ. အဃိ ပကမၤလိသကိးဝဲဒၣ်လံာ်ဃုထၢတ့ၢ်အသိးနီၤ, ပကမၤလိသကိးဝဲဒၣ် ပှၤ တၢ်နီၤဖးသၢတီၤလၢလံာ်စီဆှံအပူၤ ဘၣ်ဃးဒီးပှၤအဂ့ၢ်သ့ၣ်တဖၣ်န့ၣ်လီၤနီၤ. ဒီးတၢ်နီၤဖးတၢ ယပာ်လီၤလၢအမ့ၢ်ဝဲဒၣ် မၤဂ့ၤတၢ်လၢတၢ်ဆီၣ်လီၤသးအပူၤနီၤ, တၢ်နီၤဖးတၢ မၤဂ့ၤတၢ်လၢတၢ်ဆီၣ်လီၤသးအပူၤ, ဒီးလံာ်စီဆှံတၢ်ဘၣ်ထွဲဖဲ 1 ၡမူၤအ့လးအဆၢဒိၣ် 25 ဒီတဆၢဒိၣ်န့ၣ်နီၤ, 1 ၡမူၤအ့လးအဆၢဒိၣ် 25 ဒီတဆၢဒိၣ်န့ၣ် ပကထံၣ်ဘၣ်ဝဲဒၣ်ပှၤသၢဂၤအဂ့ၢ် လၢအမ့ၢ်ဝဲဒၣ်စီၤဒၤဝံး ဒီး စီၤနၤဘၤလး ဒီး နီၢ်တံၤကယံလးနီၤ, ပှၤသၢဂၤအဂ့ၢ်ဖဲန့ၣ်, ဒီးယကတဲဝဲဒၣ်အဂ့ၢ်ဖဲန့ၣ်လၢ ဖဲလၢစီၤစီလူးဃုမၤသံဝဲဒၣ်စီၤဒၤဝံး ဖဲလၢအဝဲသ့ၣ်လဲၤအိၣ်လၢလ့ပူၤ ဖဲလၢစီၤဒၤဝံး မၤညါဝဲဒၣ် စီၤစီလူးအဆ့ကၤနွံဝံၤအလီၢ်ခံ တၢ်ဂ့ၢ်ဖဲန့ၣ်ဝံၤအလီၢ်ခံဒီး ဖဲလၢအဝဲသ့ၣ် တဲဘၣ်လီၤက့ၤသး ဘၣ်လီၢ်ဂ့ၤဖဲန့ၣ်ဒီး ဖဲလၢအဝဲသ့ၣ်လီၤဖးက့ၤအသးအဆၢကတီၢ်န့ၣ်မ့ၢ်နီၤ, ဖဲန့ၣ်ဝံၤအလီၢ်ခံန့ၣ် စီၤဒၤဝံးန့ၣ် လဲၤဝဲဒၣ်လၢတၢ်လီၢ်တတီၤ လၢအမ့ၢ်ဝဲဒၣ်ကီၢ်မၤဟူးမ့ၢ်နီၤ, ပမ့ၢ်ဖးလံာ်စီဆှံ 2 ၡမူၤအ့လး ဒီတဆၢဒိၣ်န့ၣ်န့ၣ် ထံၣ်ဝဲဖဲန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အလဲၤဝဲဒၣ်ဖဲန့ၣ်, ဒီး ဖဲလၢ ဖဲန့ၣ်ဆၢကတီၢ်န့ၣ် ဝံၡမူၤအ့လးစ့ၢ်ကီး အဝဲသံဝဲဒၣ်ဘၣ်တၢ်ပာ်ဖျါအီၤဖဲန့ၣ်စ့ၢ်ကီးလီၤ. ဒီးဖဲလၢအလဲၤအိၣ်ဝဲဖဲန့ၣ်ဆၢကတီၢ်န့ၣ် အိၣ်ဝဲလၢတၢ်လီၢ်တတီၤန့ၣ်ဒီး အိၣ်ဝဲဘၣ်ဒီးလၢပှၤကညီလၢအမ့ၢ်ဝဲဒၣ်စီၤနၤဘၤလးနီၤ, စီၤနၤဘၤလး လံာ်စီဆှံပာ်ဖျါဝဲဒၣ်လၢအကဲဝဲဒၣ်ပှၤလၢ အတၢ်အိၣ်တဂၤယဲလီၤဖဲန့ၣ်, အိၣ်လၢအသိမ့ၢ်ဂ့ၤ အိၣ်လၢမဲာ်တဲးလဲးမ့ၢ်ဂ့ၤ အိၣ်ဝဲဒၣ်ဒီဒူၣ်လီၤ. ဘၣ်ဆၣ်သနာ်က့ အကဲဝဲဒၣ်လံာ်စီဆှံပာ်ဖျါလၢအကဲဝဲလၢအကီမ့ၢ်နီၤ, ပမ့ၢ်တဲလၢအကီဒီး လၢပစိၤခဲအံၤဒီးပှၤကညီလၢအပံၤဒံမ့ၢ်နီၤ, ပံၤဒံလၢတသးအိၣ်ဟ့ၣ်ဒၣ်ဘၣ်မ့ၢ်ကဲကဲန့ၣ်, ဘျီဒီး မ့မ့ၢ်အမါန့ၣ် လံာ်စီဆှံပာ်ဖျါဝဲဒၣ်လၢနီၢ်တံၤကယံလးန့ၣ် မ့ၢ်ဝဲဒၣ်ပှၤလၢအသးဆးဒီးမ့ၢ်ပှၤလၢ အဒိၣ်တၢ်ဃံလၤမ့ၢ် အဒိၣ်တၢ်ဂ့ၤစ့ၢ်ကီးလီၤ. ဒီးဖဲန့ၣ်ဆၢကတီၢ်န့ၣ် ဘၣ်တနံၤမ့ၢ်ဘၣ်အိၣ်ဆၢကတီၢ်ဖဲန့ၣ်တဘျီန့ၣ် စီၤဒၤဝံးမၢဝဲဒၣ် အပျဲၢ်အဘီၣ်သ့ၣ်တဖၣ်ကလဲၤထီၣ်ဝဲဒၣ်လၢ စီၤနၤဘၤလးအအိၣ်လၢကလဲၤဃ့ဝဲဒၣ်တၢ်အီၣ်တၢ်အီမ့ၢ်နီၤ, ဖဲန့ၣ်ဆၢကတီၢ်န့ၣ် စီၤဒၤဝံးတဲအပျဲၢ်သ့ၣ်တဖၣ်လၢကလဲၤထီၣ်ဃ့ဝဲဒၣ်တၢ်အီၣ်တၢ်အီလၢစီၤနၤဘၤလးအအိၣ်, ဘၣ်ဆၣ်ဒီးဖဲလၢတချုးလဲၤဒံးဘၣ်န့ၣ် အဝဲတဲစ့ၢ်ကီးအပျဲၢ်သ့ၣ်တဖၣ်လၢ ကလဲၤတဲတၢ်ကတိၤဒ်လဲၣ်မ့ၢ်နီၤ, လၢကလဲၤဃ့တၢ်အဂီၢ်ဒီး ပမ့ၢ်လဲၤဃ့တၢ်ဒီး ပကဘၣ် ပဃ့တၢ်ဘျီ ပဘၣ်မ့ၢ်ပှၤလၢဆဲးလီၤအဲၣ်သးသ့မ့ၢ်နီၤ, ပဆဲးလီၤအဲၣ်သးမ့ၢ်တသ့ဘၣ်ဒီး နဃ့တၢ်လၢတၢ်သူၣ်ဒိၣ်သးဖျိးဒီး ပှၤဟ့ၣ်နၤတကဲက့ဘၣ်ယဲန့ၣ်, ဒီးစီၤဒၤဝံးတဲန့ၢ်အပျဲၢ်သ့ၣ်တဖၣ်လၢကလဲၤဃ့တၢ်ဒီးတဲတၢ်ကတိၤလၢအမုာ်သ့ၣ်တဖၣ်နီၤ. ဖဲန့ၣ်ဆၢကတီၢ်န့ၣ် စီၤဒၤဝံးဒ်အမၤလိာ်ဝဲအပျဲၢ်အသိးဒီး အပျဲၢ်လဲၤဘျီဒီး လဲၤတုၤလၢစီၤနၤဘၤလၣ်အအိၣ်ဒီး အဝဲတဲပၠးဝဲဒၣ်ဒ်စီၤဒၤဝံးတဲအီၤအသိးဒီး အဝဲသ့ၣ်တဲမ့ၢ်နီၤ, တဲဝဲဒၣ်ဝံၤအလီၢ်ခံဒီး စီၤနၤဘၤလၣ်တဂၤန့ၣ် အဝဲတဲဝဲဒၣ် စီၤယံၤၡဲအဖိခွါန့ၣ်ကဲမတဂၤလီၤ, ဘျီဒီးစီၤဒၤဝံးန့ၣ်ကဲမတဂၤလီၤ, တၢ်အီၣ်တၢ်အီလၢအိၣ်လၢယၤသ့ၣ်တဖၣ်အံၤန့ၣ် ယကဘၣ်လဲၤဟ့ၣ်လၢပှၤညီလၢယတသ့ၣ်ညါအီၤဘၣ်န့ၣ် ကဲကဲန့ၣ်ဒၣ်ဘျီ အတဲဝဲကဲန့ၣ်ဘျီဒီး စီၤဒၤဝံးအပျဲၢ်သ့ၣ်တဖၣ်ဒီး ဒ်စီၤနၤဘၤလၣ်တဲအသိးဒီး အဝဲက့ၤတဲဝဲဒၣ်စီၤဒၤဝံးန့ၣ်, အက့ၤတဲစီၤဒၤဝံးအလီၢ်ခံဘျီဒီး စီၤဒၤဝံးပှံထီၣ်ဒၣ်ယဲမ့ၢ်နီၤ, ဘၣ်မနုၤဃိလဲၣ်န့ၣ် ဖဲလၢ စီၤဒၤဝံးအိၣ်လၢကီၢ်မၤဟိးဆၢကတီၢ်အိၣ်ဝဲဖဲန့ၣ်ဆၢကတီၢ်န့ၣ် ခီဖျိလၢ စီၤနၤဘၤလၣ်အပျဲၢ်သ့ၣ်တဖၣ်န့ၣ် ခီဖျိအိၣ်လၢအသိမ့ၢ် မ့ၢ်တလဲၤမ့ၢ်ဒီဒူၣ်ညါအဃိသတးန့ၣ် ကလဲၤကွၢ်ဝဲဒၣ်ဖဲတၢ်လီၢ်ဖဲန့ၣ် အိၣ်ဝဲစ့ၢ်ကီးလီၤ. ဖဲအလဲၤအိၣ်ဝဲဆၢကတီၢ်န့ၣ် စီၤဒၤဝံးတမၤအဝဲသ့ၣ်တၢ်နီတမံၤဘၣ်. ဘၣ်သ့ၣ်သ့ၣ် စီၤဒၤဝံးမ့ၢ်တလဲၤဃ့လၢအအိၣ်ဘၣ် ဘၣ်သ့ၣ်ဖဲအဝဲကွၢ်သိဆၢကတီၢ် စီၤဒၤဝံးမ့ၢ်မုၢ်သးမၤဒူထီၣ်သးလၢကမၤသံဝဲသ့ၣ် မၤသံဝဲသ့ၣ်လီၤမ့ၢ်နီၤ. ဘၣ်သးအီၣ်ဝဲဒၣ်ဖဲန့ၣ်သ့ၣ် ဘၣ်သးအီၣ်အဆၣ်ဖိကီၢ်ဖိ ဘၣ်သးမၤသံဝဲသ့ၣ် မၤသံဝဲသ့ၣ်လီၤ. ဘၣ်ဆၣ်သနာ်က့ စီၤဒၤဝံးပာ်ဖျါဝဲဒၣ်တၢ်မၤဂ့ၤတၢ်တခါစ့ၢ်ကီးဖဲန့ၣ်လီၤ. အဃိသတးန့ၣ် ဘျီဒီး လၢဖဲစီၤဒၤဝံးအပျဲၢ်လဲၤတဲဝဲဒၣ် စီၤနၤဘၤလၣ်ဝံၤအလီၢ်ခံန့ၣ် ဘၣ်ဆၣ်သနာ်က့ အပျဲၢ်အိၣ်ဖဲန့ၣ်လၢ စီၤနၤဘၤလၣ်အပျဲၢ်နၢ်ဟူဝဲဒၣ်မ့ၢ် နၢ်ဟူဝဲဒၣ်ဘျီဒီး က့ၤစံၣ်တဲဘၣ်ဝဲဒၣ်ဟၢန့ၣ် အမါမ့ၢ်လၢအမ့ၢ်ဝဲဒၣ် နီၢ်တံၤကယ့လးလၢ ပကစၢ်တဂၤန့ၣ် ဘၣ်မနုၤဃိအတဲဆၢတၢ်ကဲလဲၣ် ကဲန့ၣ်လဲၣ်န့ၣ်မ့ၢ် န့ၣ် ပအိၣ်လၢပှၢ်ပူၤန့ၣ် စီၤဒၤဝံးအိၣ်လၢပှၢ်န့ၣ် စီၤဒၤဝံးတမၤပှၤတၢ်နီတမံၤဘၣ်. လၢအန့ၣ်အါန့ၣ်န့ၣ် ပအိၣ်ဘၣ်မုာ်မုာ်ခုၣ်ခုၣ်ဒၣ်ဟီမ့ၢ် ဖဲန့ၣ်ဆၢကတီၢ်ဘျီဒီး ဘၣ်မနုၤဃိအတဲဝဲဒၣ် စီၤဒၤဝံးအပျဲၢ်သ့ၣ်တဖၣ်ကဲန့ၣ်လဲၣ်မ့ၢ် ဖဲန့ၣ်ဆၢကတီၢ်ဘျီဒီး နီၢ်တံၤကယ့လးန့ၣ် လၢတၢ်ဆီၣ်လီၤသးအပူၤမ့ၢ်ဂ့ၤ ပမ့ၢ်တဲလၢတၢ်မၤဂ့ၤတၢ်မ့ၢ်န့ၣ် အဝဲတဲပျဲၢ်ဘီၣ်သ့ၣ်တဖၣ်လၢ မၤန့ၢ်မ့ၢ်ချ့ချ့ အဝဲဟ့ၣ်ဒုးဝဲဒၣ်တၢ်အီၣ်တဘျုးမံၤညါနီၤ ပမ့ၢ်ဖးလၢစီဆှံပူၤန့ၣ် ဒီးယအဲၣ်ဒိးလၢအမိၢ်ပၢ်သ့ၣ်တဖၣ် နမ့ၢ်က့ၤဖးန့ၣ် ထံၣ်ပလီၢ် တၢ်အီၣ်တဘျုးခါညါ အဟ့ၣ်ဒုးဝဲဒၣ်စီၤဒၤဝံးန့ၣ်မ့ၢ်နီၤ အဝဲကတဲာ်ကတီၤဃာ်လၢစီၤဒၤဝံးအဂီၢ်န့ၣ် ဖဲန့ၣ်ဆၢကတီၢ်အတဲအပျဲၢ်လၢကတဲာ်ကတီၤဃာ်ဝံၤလီၤဘျီ ဖဲန့ၣ်ဆၢကတီၢ် အပျဲၢ်သ့ၣ်တဖၣ်ကတဲာ်ကတီၤဃာ်ဝံၤဝဲ ကတဲာ်ကတီၤဃာ်ဘျီဒီး စံၣ်လီၤဒီးလဲၤသဂၢၢ်ဝဲဒၣ်စီၤဒၤဝံးမ့ၢ် ဖဲန့ၣ်ဆၢကတီၢ်ဒီးစီၤဒၤဝံးဒုးပှံထီၣ်ဒၣ်လံ ကဟဲမၤဝဲဒၣ်တၢ်ဂ့ၤလၢ တၢ်မၤအၢအဂီၢ်လီၤ ဖဲန့ၣ်ဆၢကတီၢ်န့ၣ် ပှံထီၣ်ဒၣ်ဘျီဒီး ဖဲန့ၣ်ဆၢကတီၢ်စီၤဒၤဝံးကိးလၢအပျဲၢ်အါဒံအါဂၤ ဘျီဟဲထီၣ်လီၤ ဟဲဘျီဒီး ဘၣ်ဆၣ်သနာ်က့ နီၢ်တံၤကယ့လးန့ၣ် လဲၤသဂၢၢ်ဝဲဒၣ်စီၤဒၤဝံး ဒီးဖဲလၢအထံၣ်လိာ်သးဆၢကတီၢ်န့ၣ် နီၢ်တံၤကယ့လးန့ၣ် လၢတၢ်ဆီၣ်လီၤသးပူၤန့ၣ် အလဲၤဆ့ၣ်နီၤဝဲဒၣ်ဖဲန့ၣ်ဒီး လဲၤတဲပၠးဝဲဒၣ်လၢ သုတမၤသံဝဲဒၣ်ပှၤတဂ့ၤမ့ၢ်နီၤ ဘၣ်မနုၤဃိလဲၣ် ဖဲလၢနပျဲၢ်သ့ၣ်တဖၣ်ဟဲထီၣ်ဃ့ဝဲတၢ်အီၣ်ဆၢကတီၢ်န့ၣ် သးတအိၣ်ဖဲန့ၣ်ဘၣ် သးတနၢ်ဟူစ့ၢ်ကီးဘၣ် သးမ့ၢ်သ့ၣ်ညါ သးမ့ၢ်အိၣ်ဖဲန့ၣ်န့ၣ် သးကဟ့ၣ်ဒုးဝဲလီၤမ့ၢ် တၢ်အီၣ်တၢ်အီလၢနဟဲဃ့ နပျဲၢ်ဟဲဃ့သ့ၣ်တဖၣ်န့ၣ် ဒီးဖဲန့ၣ်ဆၢကတီၢ်ဘျီဒီး နမ့ၢ်ဖးလၢစီဆှံပူၤန့ၣ် တချုးလၢစီၤဒၤဝံးတဲဒၣ်လၢ နီၢ်တံၤကယ့လးဘၣ်န့ၣ် အဝဲစံးထီၣ်ပတြၢၤဆိကစၢ်ယွၤဖဲန့ၣ်မ့ၢ်နီၤ ဒီးဖဲန့ၣ်ဆၢကတီၢ်ဘျီဒီး အဝဲတဲက့ၤ ဘျီဒီး နီၢ်တံၤကယ့လးတဲအီၤလၢ ခဲအံၤန့ၣ် ဟဲကၠီၤန့ၢ်က့ၤနၤတၢ်အီၣ်တၢ်အီသ့ၣ်တဖၣ်မ့ၢ်နီၤ ဟံးန့ၢ်က့ၤတၢ်အီၣ်တၢ်အီသ့ၣ်တဖၣ်အံၤ ဒီးစီၤဒၤဝံးတဲအီၤလၢ စီၤဒၤဝံးဟံးန့ၢ်ဝဲဒီး စီၤဒၤဝံးတဲအီၤလၢ က့ၤက့ၤမုာ်မုာ်မ့ၢ်နီၤ သးတမၤနၤတၢ်နီတမံၤလၢၤဘၣ် ခီဖျိလၢနၤအဃိန့ၣ် သးတမၤနၤတၢ်နီတမံၤလၢၤဘၣ် ဒီးဖဲန့ၣ်ဆၢကတီၢ်စ့ၢ်ကီး အဝဲသ့ၣ်လီၤဖးလိာ်သးဒီး စီၤဒၤဝံးက့ၤလၢအလီၢ်အီၤ နာ်က့အဝဲဟဲက့ၤလၢကစၢ်အဟံၣ်မ့ၢ်နီၤ ဖဲလၢဟဲက့ၤလၢအဟံၣ်ဆၢကတီၢ်န့ၣ် အဝဲတတဲဝဲအဝၤတၢ်နီတမံၤဘၣ် အတတဲစီၤနၤဘၤလၣ်တၢ်နီတမံၤဘၣ် ဒီးမၤဝဲဒၣ်တၢ်သူၣ်ဖှံသးညီ မ့ၢ်တဲလၢ မၤဝဲဒၣ်ဖါတံၢ်သ့ၣ်နီၤ ဘျီဒုးဖဲန့ၣ် အီသံး အီစပံးထံမူၤ ဆိကမိၣ်ဒီး ဆၢကတီၢ်ခါန့ၣ် ပတဲလၢသံးလီၤနီၤ အီသံးမူၤ လၢမုၢ်ဝါထီၣ်မးအဝၤန့ၣ် အပျၢ်က့ၤသံးမ့ၢ် အတမူၤသံးလၢၤဘၣ်လီၤ ပျၢ်က့ၤဘျီ အတဲပၠးဝဲဒၣ်အဝၤသ့ၣ်တဖၣ် အဝၤလၢတၢ်ဂ့ၢ်တၢ်ကျိၤလၢအမၤဝဲသ့ၣ်တဖၣ်န့ၣ် ဝံၤအလီၢ်ခံန့ၣ် လံာ်စီဆှံပာ်ဖျါဝဲဒၣ်လၢအဝၤန့ၣ် အသးန့ၣ်သံတဘျီဃီလၢအသးပူၤ ဒီးအကဲထီၣ်ဝဲဒၣ်လၢာ်လီၤမ့ၢ်နီၤ လၢအါနံၤအါသီအလီၢ်ခံန့ၣ် ကစၢ်ယွၤတီၢ်ဒီးအသံဝဲဒၣ်လီၤ. ဘၣ်ဆၣ်သနာ်က့ ယမ့ၢ်က့ၤကွၢ်ကဒါလၢနီၢ်တံၤကယ့လး နီၢ်တံၤကယ့လးန့ၣ် အမ့ၢ်တဂဲၤဆၢထၢၣ်လၢအဟံၣ်ဖိဃီဖိအဂီၢ်ဘၣ်, အမ့ၢ်တဂဲၤဆၢထၢၣ်ဝဲဒၣ်လၢအပှၤ အဟံၣ်ဖိဃီဖိဒီးတၢ်လၢအိၣ်ဒီးအီၤသ့ၣ်တဖၣ်အဂီၢ်ဘၣ်န့ၣ် နဆိကမိၣ်ဝဲဒၣ် တၢ်ခဲလၢာ်လၢအိၣ်ဒီးအီၤန့ၣ် ကလီၤမၢ် ဒီးပှၤကမၤသံကွံာ်ခဲလၢာ်နီၤနီၤ ခီဖျိလၢအတၢ်မၤဂ့ၤတၢ် ဒီးတၢ်မၤဂ့ၤတၢ်လၢတၢ်ဆီၣ်လီၤသးအပူၤ ဒီးတၢ်မၤဂ့ၤတၢ်လၢတၢ်သးဆးဒီးတၢ်မၤဂ့ၤတၢ်လၢ မၤဂ့ၤဂ့ၤမၤချ့ချ့မ့ၢ်အဃိသတးန့ၣ် အဟံၣ်ဖိဃီဖိဒီတဖုညါန့ၣ် ပူၤဖျဲးဝဲဒၣ် ဘၣ်ဆၣ်သနာ်က့ ဒ်န့ၣ်အသိးလီၤနၤလၢ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် သရၣ်သမါ ဒ့မုၣ်ဒ့ဖိသ့ၣ်တဖၣ်ကိးနီၢ်ဂၤဒဲးလီၤမ့ၢ် လၢပဟံၣ်ဖိဃီဖိအပူၤမ့ၢ်ဂ့ၤန့ၣ် တဘျီတခီၣ်န့ၣ် ပဟံၣ်ဖိဃီဖိလၢကဂဲၤဆၢထၢၣ်လၢတၢ်မၤဂ့ၤတၢ်လၢတၢ်ကွၢ်မဲာ်လၢကစၢ်ယွၤ တ တဘျီတခီၣ်န့ၣ်တအိၣ်ဘၣ်. ဘၣ်ဆၣ်သနာ်က့ ပမ့ၢ်သ့ၣ်ညါလီၤပသးလၢပနီၢ်ကစၢ်ဒၣ်ဝဲတဂၤလၢ ပကမၤတၢ်ဂ့ၤလၢကစၢ်ယွၤကထံၣ်ပှၤ ကစၢ်ယွၤကွၢ်ဝဲဒၣ် ကကွၢ်မဲာ်ပှၤအဂီၢ်န့ၣ်မ့ၢ် မ်ပကမၤဝဲဒၣ်တၢ်မၤဂ့ၤတၢ်လၢတၢ်ဆီၣ်လီၤသးလၢကစၢ်ယွၤခီၣ်ထံးမဲာ်ညါလၢအဂ့ၤကတၢၢ်န့ၣ်တက့ၢ်နီၤ. ဒီးလဲၤကဒါက့ၤလၢတၢ်နီၤဖးခံ, တၢ်နီၤဖးခံစ့ၢ်ကီး ယဃုထၢဝဲဒၣ်ပှၤပိာ်မုၣ်အဂ့ၢ်လီၤမ့ၢ်နီၤ, လၢအမ့ၢ်ဝဲဒၣ် တၢ်နီၤဖးခံလၢတၢ်မၤဂ့ၤတၢ်လၢတၢ်သးအိၣ်နီၢ်နီၢ်အပူၤ, ဒီးပိာ်မုၣ်လၢအမ့ၢ်ဝဲဒၣ် နီၢ်တပံၤသါမ့ၢ်နီၤ ပသ့ၣ်ညါလံကဲဝဲဒၣ်လၢနီၢ်ဒီကါ, ပသ့ၣ်ညါလီၤ ပှၤတဲအဂ့ၢ်ထီဘိလီၤ အဝဲ တၢ်ပိာ်မုၣ်တဂၤစ့ၢ်ကီးန့ၣ်မ့ၢ်နီၤ, ဒီးလံာ်စီဆှံဖျါဝဲဒၣ်ဖဲ မၤတၢ်အဆၢဒိၣ် 9 အဆၢဖိ 36 ဒီးဆူအမဲာ်ညါန့ၣ် နမ့ၢ်ဖးန့ၣ် နကထံၣ်ဘၣ်လၢအကဲဝဲဒၣ် နီၢ်တပံၤသါ အခီပညီန့ၣ် ဝဲဒၣ်နီၢ်ဒီကါမ့ၢ်နီၤ, နီၢ်တပံၤသါစ့ၢ်ကီး လံာ်စီဆှံပာ်ဖျါဝဲဒၣ်လၢအကဲပိာ်မုၣ်တဂၤလၢအမၤဂ့ၤတၢ်လီၤ. အမၤဂ့ၤတၢ်ဒိၣ်မးလီၤ. ဒီးဖဲန့ၣ်ဆၢကတီၢ်နမ့ၢ်ဖးန့ၣ် အဝဲကကဲဝဲဒၣ်စီၤပ့းတရူး အဝဲသ့ၣ်တဖၣ်ဟးမၤတၢ်လီၤလးမ့ၢ် ပၣ်ဃုာ်ဖဲန့ၣ်အကျါ, ဒီးဖဲန့ၣ်ဆၢကတီၢ်န့ၣ် နီၢ်တပံၤသါန့ၣ် ကဲဝဲဒၣ်ပိာ်မုၣ်လၢလံာ်စီဆှံပာ်ဖျါမၤဂ့ၤတၢ်ဒီးသူၣ်အိၣ်သးအိၣ်ဒၣ် ဘျီဒီး ပမ့ၢ်ကွၢ်လၢနီၢ်တပံၤသါအဂ့ၢ်လၢ အဝဲကဲပိာ်မုၣ်လၢအသူၣ်အိၣ်သးအိၣ်တၢ်ဒီးမၤဂ့ၤတၢ် ဘၣ်ဆၣ်သနာ်က့လၢတဘျီန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါမ့ၢ်နီၤ, ဒိးန့ၢ်ဘၣ်တၢ်ဆူးတၢ်ဆါလံာ်စီဆှံပာ်ဖျါဝဲဒၣ်, ဒီးဖဲန့ၣ်ဆၢကတီၢ်န့ၣ် အဝဲသံ, အဝဲသံဘျီဒီး ပှၤဟီၣ်ဝဲဒီဒူၣ် ပှၤသူၣ်အုးသးအုးမ့ၢ် ပှၤလီၤကီက့ၤအီၤမ့ၢ် ခီဖျိလၢကဲဝဲဒၣ်ပှၤလၢအမၤဂ့ၤတၢ် အပှၤလၢအမၤဂ့ၤတၢ်တဂၤအံၤလီၤအဃိသတးန့ၣ်, ဒီးဖဲန့ၣ်ဆၢကတီၢ်အပျဲၢ်သ့ၣ်တဖၣ်နၢ်ဟူဝဲစ့ၢ်ကီးလၢစီၤပ့းတရူးသ့ၣ်တဖၣ်ဟးမၤဝဲဒၣ်တၢ်လီၤလးအဃိသတးန့ၣ်, အဝဲတဲပျဲၢ်လၢကလဲၤကိးန့ၢ်ဝဲဒၣ်စီၤပ့းတရူးမ့ၢ်နီၤ, ဖဲလၢစီၤပ့းတရူးဟဲလၢဟံၣ်အဆၢကတီၢ်န့ၣ် အထံၣ်ဝဲဒၣ်လၢ ပှၤမုၣ်ကမဲဖိဃဲမ့ၢ်ဂ့ၤ, ပှၤကညီလၢအတၢ်တအိၣ်ဘၣ်သ့ၣ်တဖၣ်ဟဲပာ်ဖျါထီၣ်ဝဲဒၣ်အတၢ်, တၢ်လၢနီၢ်တပံၤသါမၤန့ၢ်အီၤမ့ၢ် လၢယၢ်လုၢ်မ့ၢ်ဂ့ၤ, မတၤတၢ်လၢနီၢ်တပံၤသါမၤန့ၢ်အီၤသ့ၣ်တဖၣ်န့ၣ်မ့ၢ်နီၤ, ဖဲန့ၣ်ဆၢကတီၢ်ဘျီဒီး စီၤပ့းတရူးထံၣ်ဝဲမ့ၢ်ဒီး စီၤပ့းတရူးမၢဝဲဒၣ်အဝဲသ့ၣ်တဖၣ်ဟးထီၣ်ကွံာ်လၢတၢ်ချၢ, ဒီးဖဲန့ၣ်ဆၢကတီၢ်ကဲဝဲဒၣ်တၢ်လီၤလးလံမ့ၢ်နီၤ, ဘၣ်ဆၣ်သနာ်က့ယဃုထၢအီၤဖဲန့ၣ်, ဒီးစီၤပ့းတရူးကွၢ်ဃီၤဝဲဒၣ်နီၢ်တပံၤသါကၠိၣ်ဒီး စီၤပ့းတရူးတဲဝဲလၢ တၢ်ကၠိၣ် တဲဒၣ်လၢတၢ်ကၠိၣ်မ့ၢ်လၢကဂဲၤဆၢထၢၣ်, ဒီးဖဲန့ၣ်ဆၢကတီၢ်န့ၣ် ပသ့ၣ်ညါလီၤလၢနီၢ်တပံၤသါ ဂဲၤဆၢထၢၣ် ဒီးဖဲန့ၣ်ဆၢကတီၢ်န့ၣ် န့ၣ် မူထီၣ်က့ၤမ့ၢ်နီၤ, ပမ့ၢ်ကွၢ်က့ၤလၢအကျဲလၢအဂၤတဘိန့ၣ် နီၢ်တပံၤသါန့ၣ် ကဲဝဲဒၣ်ပိာ်မုၣ်လၢအမၤဂ့ၤတၢ်, ပမ့ၢ်တဲ မ့ၢ်ကဲပှၤလၢအဒိၣ်ဘၣ်ဆၣ်သနာ်က့ အဝဲကဲဝဲဒၣ် ပိာ်မုၣ်လၢအမၤဂ့ၤတၢ်လၢ ပှၤအါဂၤအဂီၢ်မ့ၢ်နီၤ, လၢပှၤတဝီအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, သ့သ့လီၤမ့ၢ်နီၤ. အဃိသတးန့ၣ် ကဲပိာ်မုၣ်လၢအမၤဂ့ၤတၢ်, ဒီးအမၤဂ့ၤတၢ်လၢအတဃံန့ၢ်ကွၢ်က့ၤဝဲဒၣ်တၢ်အဘျုးဘၣ်, တၢ်အဘျုးကဟဲဘၣ်က့ၤအီၤဒ်လဲၣ် တကွၢ်ဝဲဒၣ်ဘၣ်. ထဲတမံၤန့ၣ် အဝဲမ့ၢ်ကဲဝဲဒၣ်ပိာ်မုၣ်လၢအမၤဂ့ၤတၢ်လၢတၢ်သးအိၣ် တၢ်သူၣ်အိၣ်သးအိၣ်နီၢ်နီၢ်အပူၤန့ၣ်လီၤ. အဃိပဝဲလၢပကဲဝဲဒၣ် ပကဲကစၢ်ယွၤဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် လၢတၢ်အိၣ်ဖှိၣ်အပူၤန့ၣ် ပမၤဂ့ၤတၢ်သ့လီၤ. လၢပထၢဝဲဒၣ်တၢ်ကမှံၤတစဲးဖိနာ်က့ သ့သ့လီၤ. မ်အဒိအိၣ်ဒီဒူၣ်ညါတၢ်မၤဂ့ၤတၢ် ဘၣ်ဆၣ်သနာ်က့ ပသ့ၣ်ညါလီၤပသးလီၤလၢပမၤဂ့ၤတၢ်န့ၣ် အကဲဝဲယနာ်သပှၢ်ကတၢၢ်လၢပကအိၣ်ဒီးသးလၢအမၤဂ့ၤတၢ်န့ၣ်တက့ၢ်နီၤ. ဒီးတၢ်နီၤဖးသၢလၢအမ့ၢ်ဝဲဒၣ် တၢ်နီၤဖးသၢလၢအမ့ၢ်ဝဲတၢ်မၤဂ့ၤတၢ်လၢတၢ်နာ်ကစၢ်ယ့ၣ်ၡူးခရံာ်နီၤ. ဒီးပှၤလၢအမၤဂ့ၤတၢ်ဒိၣ်ကတၢၢ်လၢဟီၣ်ခိၣ် လၢဟီၣ်ခိၣ်မ့ၢ်ဂ့ၤ လၢမူခိၣ်အဂီၢ်မ့ၢ်ဂ့ၤဒုး မ့ၢ်ဒၣ်ပကစၢ်ယ့ၣ်ၡူးခရံာ်လီၤမ့ၢ်နီၤ. အဃိ ယကစၢ်ယ့ၣ်ၡူးခရံာ်အဂ့ၢ်ဒုး ယတတဲအါလၢၤဘၣ်. ဘၣ်မနုၤအဃိလဲၣ် ယသ့ၣ်ညါလၢ မိၢ်ပၢ်သရၣ်သမါဒီပုၢ်ဝဲၢ်သ့ၣ်တဖၣ်သ့ၣ်ညါဝဲအဂ့ၢ်လီၤ. ဒီးကစၢ်ယ့ၣ်ၡူးခရံာ်အဂ့ၢ်န့ၣ် ဘၣ်တၢ်တဲဝဲထီဘိတဘိယူၢ်ဃီလီၤ. အဃိသတးန့ၣ် ယကဖးထီၣ်ဝဲဒၣ်လံာ်စီဆှံတတီၤဖိခံတီၤဖိလၢ အဘၣ်ဃးဒီးကစၢ်ယ့ၣ်ၡူးခရံာ်လၢအဟဲမၤဝဲဒၣ်တၢ်မၤဂ့ၤတၢ်အဂီၢ်န့ၣ်လီၤနီၤ. ဒီးလံာ်စီဆှံတတီၤန့ၣ် ဖျါဝဲဒၣ်ဖဲတံတူးအဆၢဒိၣ် 2 အဆၢဖိ 14, တံတူးအဆၢဒိၣ် 2 အဆၢဖိ 14, အဝဲဒၣ်န့ၣ် ဟ့ၣ်လီၤကွံာ်အသးလၢပဂီၢ် ဒ်သိးအကပှ့ၤက့ၤပှၤလၢတၢ်ဒဲးဘးခဲလၢာ်အပူၤ, ဒီးမၤကဆှီထီၣ်ပှၤကလုာ်လီၤဆီဒၣ်တၢ်လၢအဂီၢ်ဒၣ်ဝဲ လၢအသးဆူၣ်လၢတၢ်မၤဂ့ၤတၢ်အဂီၢ်လီၤ. အဝဲဒၣ်န့ၣ် ဟ့ၣ်လီၤကွံာ်အသးလၢပဂီၢ် ဒ်သိးအကပှ့ၤက့ၤပှၤလၢတၢ်ဒဲးဘးခဲလၢာ်အပူၤ, ဒီးမၤကဆှီထီၣ်ပှၤတကလုာ်လီၤဆီဒၣ်တၢ်လၢပဂီၢ်ဒၣ်ဝဲ လၢအသးဆူၣ်လၢတၢ်မၤဂ့ၤတၢ်အဂီၢ်လီၤ. ဒီးလံာ်စီဆှံခံတီၤတတီၤဖျါဒၣ်ဖဲ မၤတၢ်အဆၢဒိၣ် 10 အဆၢဖိ 38, မၤတၢ်အဆၢဒိၣ် 10 အဆၢဖိ 38, ယွၤဖှူပှၤနစၤရ့းဖိလၢသးစီဆှံဒီးတၢ်စိတၢ်ကမီၤလီၤ. အဝဲဒၣ်န့ၣ်လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်တၢ်မၤအၢမၤနးအီၤလီၤ. ယွၤဖှူပှၤနစၤရ့းဖိယ့ၣ်ၡူးလၢသးစီဆှံဒီးတၢ်စိတၢ်ကမီၤလီၤ. အဝဲဒၣ်န့ၣ်လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. အဃိကစၢ်ယ့ၣ်ၡူးခရံာ်န့ၣ် အဟဲလီၤလၢဟီၣ်ခိၣ်ချၢန့ၣ် ယအဲၣ်ဒိးတဲက့ၤအဂ့ၢ်လၢ အသၢမံၤလၢအဝဲမၤဝဲဒၣ် တၢ်ရ့ဒိၣ်လၢပှၤအါဂၤတဲဝဲဒၣ်မ့ၢ်နီၤ. တၢတမံၤန့ၣ်လၢအဝဲဟးစံၣ်တဲၤတဲလီၤဝဲဒၣ်တၢ်သးခုကစီၣ်လၢအဘၣ်ဃးဒီးကစၢ်ယွၤ မူခိၣ်ဘီမုၢ်အဂ့ၢ်, ဒီးခံခါတခါလၢ အဝဲဟးသိၣ်လိသီလိဝဲဒၣ်တၢ်, ဒီးသၢခါတခါန့ၣ် လၢအဝဲဟးမၤဘျါဝဲဒၣ်တၢ်န့ၣ်လီၤ. အဃိ လၢပအိၣ်လၢဟီၣ်ခိၣ်အဆၢကတီၢ်စ့ၢ်ကီးန့ၣ် ပကမၤ, ပမၤထဲတၢ်မၤဂ့ၤတခါနာ်က့သ့ၣ်န့ၣ် အတဆှၢပှၤလၢတၢ်အုၣ်က့ၤခီၣ်က့ၤဘၣ်. အဃိပအိၣ်ဒီးတၢ်မၤဂ့ၤတၢ်လၢတၢ်နာ်ကစၢ်ယ့ၣ်ၡူးခရံာ် လၢပကတုၤဆူမူခိၣ်အဘီအမုၢ်စ့ၢ်ကီးန့ၣ်တက့ၢ်နီၤ. တၢ်ကတိၤလၢခံ, ဒ်ပတၢ်ကတိၤလၢညါတဲဝဲအသိးလီၤ. တၢ်ကတိၤလၢအမ့ၢ်ဝဲဒၣ် တၢ်မၤဂ့ၤတၢ်န့ၣ် ကဲဝဲဒၣ်တၢ်ကတိၤညီညီဖိတဖျၢၣ်လီၤ. ဘၣ်ဆၣ်နမၤအီၤကီဒိၣ်မးလီၤ. ယသ့ၣ်နီၣ်ထီၣ်က့ၤတဘျီဖဲလၢယအိၣ်လၢဒဲကဝီၤပူၤဆၢကတီၢ်န့ၣ်, ဖါတံၢ်တဂၤမ့ၢ် အကဲဝဲဒၣ် ပှၤအီသံးဖိလီၤ. မ့ၢ်တဲတၢ်လၢမုၢ်ဝါန့ၣ် အမူလၢဟးရံးလၢပှၤဟံၣ်ခီၣ်ထံးလီၤ. ဒီးဖဲန့ၣ်ဆၢကတီၢ်န့ၣ် လၢပအိၣ်လၢဒဲကဝီၤပူၤအီၤဒီး တၢ်အိၣ်ခဲလၢာ်လီၤ. တၢ်ဂ့ၤအိၣ်တၢ်အၢအိၣ်ဒီး တၢ်မူၤတၢ်ဘှီးသ့ၣ်အိၣ်စိပြးလီၤ. အဃိသတးန့ၣ် ဘၣ်တနၤန့ၣ် ဒ်သိးဖဲပအိၣ်ဒဲကဝီၤဟီဒီး အိၣ်လၢတၢ်သိၣ်တၢ်သီလီၤမ့ၢ် 9 နၣ်ရံၣ်န့ၣ် ပဟးတန့ၢ်လၢၤဘၣ်. ဘျီဒုဒ်သိး ဖဲ 8 နၣ်ရံၣ် 8 နၣ်ရံၣ်ဘျဲၣ်ဒီး ပဟးတန့ၢ်လၢၤဘၣ်မ့ၢ်. ဘၣ်ဆၣ်သနာ်က့ အဝဲမူၤသံးမ့ၢ်အီၤန့ၣ် အဝဲဟးလၢအဝဲမူၤသံးဘျီဒီး န့ၣ် အကဲပှိၢ်မ့ၢ်နီၤ, အဝဲကဲပှိၢ်လီၤဒီး ယမံနီၤလၢယဟံၣ်ပူၤမ့ၢ် နာ်က့တၢ်မုၢ်ဟါလီၤလံဘျီဒီး ပှၤညီလီၤဘှ့ၣ်ဘှီၣ်လီၤ နဟးသးဝံၣ်ဒၣ် နဟးတဲဒၣ်သီၣ်ဖးဒိၣ်ကံဘျီ ပနၢ်ဟူယံၤမ့ၢ်န့ၣ်န့ၣ်. ဒီးဖဲန့ၣ်ဆၢကတီၢ်ဘျီဒီး အကဲပှိၢ်လီၤဒီး ယတဲပှိၢ်တဘၣ်နာ်က့ ယအဲၣ်ဒိးတဲပျဲနၤစဲးဖိလၢအတဲပှိၢ်ဝဲဒၣ်စဲး, အတဲဝဲစဲးမ့ၢ် လၢယမၤဆၢဂ့ၤအခါနီၢ်ဖျၢၣ်ဒါနီတဂၤအံၤ လၢယအိးထီၣ်သံ ယဟးမၤသးခူလၢဖျၢၣ်သးဖၢနီၢ်ဖျၢၣ်ဒါလၢပၢၤမ့ၢ် အဲၣ်ဒိးတဲဝဲဒၣ်ဒ်သိး ဖဲယမၤတၢ်ဂ့ၤဆၢကတီၢ်န့ၣ် ပှၤထံၣ်နီတဂၤဘၣ်. ဖဲလၢယအိးထီၣ်သံ ယဟးမၤတၢ်သးဝံၣ်လၢကျဲပူၤဆၢကတီၢ်န့ၣ် ပှၤထံၣ်ဒီဒူၣ်. အဃိသတးန့ၣ် တဘျီတခီၣ်ကဲထီၣ်သးလၢပှၤဒီးနၤယၤဒ်န့ၣ်လီၤ. အဝဲမ့မ့ၢ်ပှၤညီအီသံးဖိဒၣ်ကယၢၤန့ၣ် အဝဲသ့ၣ်ညါလီၤသးလၢအမၤဂ့ၤတၢ်လီၤ. တဘျီတခီၣ်နၤဒီးယၤ ပကဲကံၢ်စၢ်ဖိမုၣ်ဖိခွါန့ၣ် ပမၤဂ့ၤတၢ်လီၤ. ဘၣ်ဆၣ်သနာ်က့ တဘျီခီၣ်ပှၤတထံၣ်လၢပမၤဂ့ၤတၢ်ဘၣ်, ဒီးပသူၣ်လီၤဘှံးသးလီၤဘှါဒိၣ်မးလီၤ. ဘၣ်ဆၣ်သနာ်က့ဒ် ပလံာ်စီဆှံတဲတ့ၢ်ပှၤအသိးလီၤနီၤ, ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤနီၤ. အဃိသတးန့ၣ် ယနာ်သပှၢ်ကတၢၢ်လၢကစၢ်ယွၤဖိမုၣ်ဖိခွါလၢပဟဲဆ့ၣ်နီၤတနံၤညါအံၤနီၤ, ပတၢ်မၤဂ့ၤတၢ်ဆံးဆံးဖိန့ၣ် အမ့ၢ်ဝဲဒၣ်တၢ်ဘျုးအဖှိၣ်ဒိၣ်မးလၢပဂီၢ်န့ၣ်လီၤ. ဒီးဒ်ပတၢ်နီၤဖးတၢတဲပှၤအသိးလီၤ. မၤဂ့ၤတၢ်လၢတၢ်ဆီၣ်လီၤသးအပူၤ, ဒီးတၢ်နီၤဖးခံတဲပှၤလၢမၤဂ့ၤတၢ်လၢတၢ်သးအိၣ်နီၢ်နီၢ်အပူၤ, ဒီးတၢ်နီၤဖးသၢတဲပှၤလၢမၤဂ့ၤတၢ်လၢတၢ်နာ်ကစၢ်ယ့ၣ်ၡူးခရံာ်လၢပကတုၤဆူမူခိၣ်အဘီအမုၢ်န့ၣ်တက့ၢ်နီၤ. လၢတၢ်ကစီၣ်ပျၢ်က့ၤအဂီၢ်နီၤ ယကဖးကဒါက့ၤလံာ်စီဆှံအကတၢၢ်တဆၢလၢအမ့ၢ်ဝဲဒၣ် ဧ့ၤဘြံၤအဆၢဒိၣ် 13 အဆၢဖိ 16, ဧ့ၤဘြံၤအဆၢဒိၣ် 13 အဆၢဖိ 16, ဘၣ်ဆၣ်ဒီးတၢ်မၤဂ့ၤတၢ်ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒံန့ၣ်တဖၣ်န့ၣ် ဘၣ်ယွၤအသးလီၤ. ဘၣ်ဆၣ်ဒီးတၢ်မၤဂ့ၤတၢ်ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒံန့ၣ်တဖၣ်န့ၣ် ဘၣ်ယွၤအသးလီၤ. မ်ကစၢ်ကဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤကစၢ်ယွၤပှၤမုၣ်ကိးနီၢ်ဒဲးန့ၣ်တက့ၢ်. တၢ်ဘျုး.